ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်အဝဲဖဲမဟါတဟါ ယတဲဂုာ်သုတၢ်ကစီၣ်အိၣ်တခါ ဘၣ်ဃးဒီးကီၢ်ကၠီၣ်တဲၣ် အဝဲဒၣ်ဟ့ၣ်ဝဲဒၣ်တၢ်ပျဲ, ပဒိၣ်ဟ့ၣ်ဝဲဒၣ်တၢ်ပျဲဒီးပှၤလၢအဟဲအိၣ်လၢကီၢ်ကၠီၣ်တဲၣ်ပူၤ လၢအမၤကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲထုးထီၣ်ဝဲဒၣ်တၢ်ဘျၢခဲလၢာ်န့ၣ် ဃုထံၣ် အဃိသတးဒီးန့ၣ်ဒီး ပှၤလၢမ့ၢ်မၤကမၣ်ဘၣ်ဝဲဒၣ်တၢ်ဘျၢဃုထံၣ်န့ၣ် ကဘၣ်တၢ်နီၢ်စံၣ်နီၢ်က့ၤကွံာ်အီၤ, အဃိသတးဒီးန့ၣ်ဒီး ဖဲတၢ်တခါန့ၣ် ဟးထီၣ်ဝံၤဘျီန့ၣ်ဒီး ပှၤတၢ်ကရၢကရိတနီၤ အသုဝဲသ့ၣ်တဖၣ်ထံၣ်ဝဲဒၣ်အတၢ်မိၣ်တလိၤဘၣ်တဲဝဲဒၣ်, အမိၣ်တလိၤဘၣ်ဒ်လဲၣ်န့ၣ် ကဘၣ်ဒိဘၣ်ထံးပှၤဖံးတၢ်မၤတၢ်သ့ၣ်တဖၣ်န့ၣ် အတၢ်ခွဲးတၢ်ယာ် ဝံၤဘျီန့ၣ်ဒီး တဲဝဲဒၣ်လၢ တၢ်ဘျၢလၢဘၣ်တၢ်ထုးထီၣ်ဝဲဒၣ်သီစဲးဆူၣ်တခါန့ၣ်ဒီး အတၢ်လီၤတံၢ်လီၤဆဲး အတကွီၣ်လဲၢ်တလၢ အဲၣ်ဒိးစံးဝဲဒၣ်ကကန့ၣ်, အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဖဲမဟါတနံၤ Transborder News အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤစ့ၢ်ကီး, ခီၣ်ထံးဖိယကနုာ်လီၤကွၢ်ကွၢ်လၢအတၢ်ကစီၣ်အခိၣ်တီ, အဝဲကွဲးဝဲဒၣ်အခိၣ်တီကကအံၤ တဲဝဲဒၣ်လၢ หลายเครือข่ายสิทธิประชากรข้ามชาติ ค้านร่างระเบียบสำนักนายกเนรเทศต่างชาติ ชี้ให้อำนาจกว้างเกินขอบเขต เสี่ยงละเมิดสนธิสัญญาระหว่างประเทศที่ไทยลงนามไว้สี่ฉบับ แรงงานพม่าหวั่นส่งกลับไปตาย အဝဲန့ၣ် Transborder News ကွဲးလီၤဝဲဒၣ်ခိၣ်တီဖဲမဟါကကန့ၣ်, တဲဝဲဒၣ်လၢတၢ်ကရၢကရိတဘျုးခါညါနၤ အဝဲဒၣ်တြီဝဲဒၣ်မး ယိၤပဒိၣ် ထုးထီၣ်ဝဲဒၣ်အတၢ်ဘျၢသီသံၣ်ဘှဲတခါန့ၣ်, တဲဝဲဒၣ်လၢမ့ၢ်ဝဲဒၣ်တၢ်ဟ့ၣ်တၢ်စိတၢ်ကမီၤဒီးပှၤဘၣ်မူဘၣ်ဒါသ့ၣ်တဖၣ်အတကွီၣ်လဲၢ်တလၢ, ဝံၤဘျီန့ၣ်ဒီး တဲဝဲဒၣ်လၢကဘၣ်ဒိဘၣ်ထံးဘၣ်ဖုး တၢ်အၢၣ်လီၤလွံၢ်ထံၣ်, တၢ်အၢၣ်လီၤလွံၢ်ထံၣ်န့ၣ် တမ့ၢ်အကဲမတၤဒ်လဲၣ် ယတဲတဘၣ်ဘၣ်, တဲဝဲဒၣ်လၢယိၤလဲၤ sign ထိလီၤဃာ်ဝဲဒၣ်ဒီးထံဂုၤကီၢ်ဂၤ, တၢ်အၢၣ်လီၤလွံၢ်ထံၣ်တမ့ၢ်ဘၣ် ဝံသးစူၤ တၢ်အၢၣ်လီၤအီလီၤလွံၢ်ဘ့ၣ်, လံာ်တၢ်အၢၣ်လီၤအီလီၤလွံၢ်ဘ့ၣ် လၢယိၤလဲၤ sign ထိလီၤဘၣ်ဃးဝဲဒၣ်, အဃိသတးဒီးန့ၣ် တဲဝဲဒၣ်တၢ်ဟ့ၣ်ဝဲဒၣ်တၢ်ပျဲတခါအံၤန့ၣ် ကဘၣ်ဒိဘၣ်ထံးဘၣ်ဖုးတၢ်အၢၣ်လီၤလွံၢ်ဘ့ၣ်န့ၣ်သ့, ဝံၤဘျီန့ၣ်ဒီး ပှၤကီၢ်ပယီၤဖိတနီၤဟီန့ၣ်ဒီး အဝဲ ဘၣ်ယိၣ်ဝဲဒၣ်လၢ ပှၤမ့ၢ်ဖီၣ်က့ၤဆှၢအသုဝဲသ့ၣ်တဖၣ်န့ၣ်ဒီး သွံၣ်ထံသးသမူတၢ်ဘၣ်ယိၣ်အိၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဖဲ 15 နွံ 2026 ဒီး အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဒၣ်ကွဲးဝဲဒၣ်ထီအဃိန့ၣ်ဒီး ယမၢ Gemini မၤလီၤဖုၣ်န့ၢ်ယၤတစဲးဖိ, အဝဲဒၣ်ပှၤသ့ၣ်တဖၣ်န့ၣ်ဒီး ခီပညီတၢ်ကရၢကရိသ့ၣ်တဖၣ် အိၣ်ဝဲဒၣ်သၢဖုလွံၢ်ဖုညါ လၢအသုဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ် အတၢ်ထီဒါဝဲဒၣ် ကီၢ်ကၠီၣ်တဲၣ်ပဒိၣ်အတၢ်ဘျၢ အတၢ်ပျဲသီသံၣ်ဘှဲတခါန့ၣ်, ဝံၤဘျီန့ၣ် ယမၢ Gemini မၤလီၤဖုၣ်န့ၢ်ယၤန့ၣ်ဒီး အဝဲကွဲးဝဲဒၣ်ကကအံၤ တဲဝဲဒၣ်လၢ ဖဲမဟါတနံၤ လါထီၣ် 15 သီန့ၣ်ဒီး တၢ်ကရၢကရိဒ်အမ့ၢ်ဝဲ TMR ဝံၤဘျီန့ၣ် MGW ဒီး CRSP သၢဖုန့ၣ် ပၣ်ဃုာ်စ့ၢ်ကီးဒီး တဲဝဲဒၣ်ပှၤအနၢၤတၢ်သိၣ်တၢ်သီသ့ၣ်တဖၣ် ယိၤကိးဝဲဒၣ်လၢ นักกฎหมาย ပှၤလၢအနၢၤတၢ်သိၣ်တၢ်သီသ့ၣ်တဖၣ် ပှၤလၢ မၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ် တဲဝဲဒၣ်လၢ ยอมรับว่ารัฐมีอำนาจสั่งเนรเทศคนต่างด้าวที่ทำผิดกฎหมาย အၢၣ်လီၤဒုးအၢၣ်လီၤဝဲဒၣ်ကစီဒီ တဲဝဲဒၣ်လၢ ယိၤပဒိၣ်န့ၣ်ဒုး မ့ၢ်အိၣ်ဒီးတၢ်ခွဲးတၢ်ယာ်လၢကနီၣ်စံၣ်ပှၤလၢအမၤကမၣ် ထံကီၢ်တၢ်သိၣ်တၢ်သီသ့ၣ်တဖၣ်န့ၣ်သ့, ကဘၣ်မ့ၢ်လၢတၢ်သိၣ်တၢ်သီသ့ၣ်တဖၣ်အဖီလာ်မး, ဘၣ်ဆၣ်သနာ်က့န့ၣ်ဒီး ကဘၣ်အိၣ်ဝဲဒၣ်လၢ ဟီၣ်ခိၣ်ဒီဖျၢၣ်အတၢ်ဘျၢက့ၤ တဲဝဲဒၣ်, တၢ်နီၣ်က့ၤ တၢ်နီၣ်လဲၤ တၢ်ဆှၢက့ၤန့ၣ်ဒီး မ်အသုတမ့ၢ်တၢ်လၢ အကဲထီၣ်တၢ်ဘၣ်ယိၣ်တုၤလၢတၢ်သံတၢ်ပှၢ်လၢပှၤလၢဘၣ်တၢ်ဆှၢက့ၤအီၤသ့ၣ်တဖၣ်အဂီၢ်တဂ့ၤ. အဃိသတးဒီးန့ၣ် တဲဝဲဒၣ် နကဆှၢက့ၤပှၤန့ၣ်ဒီး နကဘၣ်အိၣ်ဒီးတၢ်သမံသမိး လီၤတံၢ်လီၤဆဲးတဂၤဒီးတဂၤ အတၢ်အိၣ်ထီၣ်အိၣ်လီၤ အတၢ်အိၣ်သးန့ၣ်လီၤ. အခီပညီန့ၣ်ဒီး ကဲယကဆှၢက့ၤ အဝဲဒၣ်ကီၤလၤသူတဂၤအံၤ အဟဲအိၣ်လၢယိၤကီၢ်မၤကမၣ်တၢ်သိၣ်တၢ်သီ ယကဘၣ်ဃုသ့ၣ်ညါဆိကီၤလၤသူတဂၤအံၤအဂ့ၢ်တစဲးဖိ, အမ့ၢ်က့ၤလၢန့ၣ်န့ၣ်မ့ၢ် ပယီၤကကူးအခိၣ်ဧါ, မ့တမ့ၢ်ဘၣ်ဃီန့ၣ်မ့ၢ် အဝဲပှၤကလဲၤထိၣ်ထွံလီၤလၢ ထံကျါ, မ့တမ့ၢ်ဘၣ်ဃီန့ၣ်ဒီး မ့ၢ်ပှၤကမၤဆူးမၤဆါမၤပယွဲအီၤဧါ ကကန့ၣ်မး. အဃိသတးဒီးန့ၣ်ဒီး ဃိထံတဲဝဲဒၣ်ပှၤသ့ၣ်တဖၣ်န့ၣ် အဂ့ၢ်ကျိၤတဂၤဘၣ်တဂၤ မ့ၢ်လီၤတံၢ်လီၤဆဲး, ခီပညီတၢ်ဘၣ်ယိၣ်ဘၣ်ဘီမ့ၢ်တအိၣ်ဘၣ်မးဒီး မ့ၢ်ဘၣ်က့ၤဆှၢဒီး အသုဝဲသ့ၣ်တဖၣ်ထံၣ်ဃုာ်ဝဲနီၤ. ဝံၤဘျီန့ၣ်ဒီး အဝဲဒၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ်တၢ်ဘၣ်ယိၣ်ဘၣ်ဘီန့ၣ် จุดเสี่ยงเชิงโครงสร้างเก้าประการ ပှၤလၢအပာ်ဖျါထီၣ်တၢ်ကရၢကရိသ့ၣ်တဖၣ်န့ၣ် တဲဝဲဒၣ်လၢကအိၣ်ဒီးတၢ်လီၤဘၣ်ယိၣ် ခဲလၢာ်န့ၣ် ခွံမျိုး လၢကလဲၤလုၢ်သ့ၣ်ခါပတာ်ဘၣ်ဖုးဝဲဒၣ် ဟီၣ်ခိၣ်ဒီဖျၢၣ်ပှၤခွဲးယာ်ဂ့ၢ်ဝီ လၢယိၤလဲၤ sign ထိလီၤဝဲဒၣ် လံာ်သ့ၣ်တဖၣ်န့ၣ် တုၤလၢလွံၢ်ဘ့ၣ်ညါ ကိးဝဲဒၣ် ICCPR ဝံၤဘျီန့ၣ် CAT ဝံၤဘျီန့ၣ် CRC ဝံၤဘျီန့ၣ် အကတၢၢ်တဘ့ၣ်န့ၣ်ဒီး ICPPED အဝဲန့ၣ်မ့ၢ်မတၤဒုအတၢ်အၢၣ်လီၤ မတၤဒုအလံာ်လဲၣ်ဒ်ယတဲတဘၣ်ဘၣ်, ကွဲးဃာ်ဝဲဒၣ်ကကန့ၣ်. အဃိသတးဒီးန့ၣ်ဒီး တဲဝဲဒၣ်လၢ ခီဖျိလၢယိၤန့ၣ် လဲၤ sign ထိလီၤဃာ်ဘၣ်ဝဲဒၣ်လံာ်သ့ၣ်တဖၣ်န့ၣ် တုၤလၢလွံၢ်ဘ့ၣ်ညါ အဃိန့ၣ် တဲဝဲဒၣ်လၢသးပ့ၤနီၣ်တဂ့ၤ တၢ်သ့ၣ်တဖၣ်န့ၣ် န sign ထိလီၤဘၣ်န့ၣ် မၤသးဒ်သိးဒီးတၢ်စၢဃာ်အပျံၤတဘိက့လီၤ. နကမၤနၢ်စံၣ်နၢ်စိၤတသ့ဘၣ်. ဝံၤဘျီန့ၣ်ဒီး အသုဝဲသ့ၣ်တဖၣ် တၢ်ကရၢကရိဖဲယယၢၤထီၣ်မံၤမုၢ်ကီၢ် TMR MGW ဒီး CRSP န့ၣ်ဒီး အဝဲဃ့ထီၣ်ဝဲဒၣ်တၢ်ဃ့ခဲလၢာ်န့ၣ် လွံၢ်ထံၣ် လၢယိၤပဒိၣ်အအိၣ် တိခိၣ်တထံၣ်န့ၣ် တဲဝဲဒၣ်လၢ ให้ชะลอและทบทวนร่างระเบียบ จัดให้มีการรับฟังความคิดเห็นจากหน่วยงานที่เกี่ยวข้อง เช่น คณะกรรมการสิทธิมนุษยชนแห่งชาติ တဲဝဲဒၣ်လၢမၢ ပာ်ပကတဲယၤလၢ မၤလီၤကဘှၢဆိပာ်စၢၤ အဝဲဒၣ်တၢ်ဘျၢတခါန့ၣ် ဝံၤဘျီန့ၣ် တဲဝဲဒၣ်လၢဒိကနၣ်အိးထီၣ် အိးထီၣ်မၢပှၤဂၤပာ်ဖျါထီၣ်အတၢ်ထံၣ် ဘၣ်ဃးဒီးတၢ်သ့ၣ်တဖၣ်အံၤ လီၤလီၤဆီဆီဒၣ်တၢ် ပှၤခွဲးယာ်ဂ့ၢ်ဝီလၢကီၢ်ကၠီၣ်တဲၣ်အပူၤ ဝံၤဘျီန့ၣ်ဒီး ထံဂုၤကီၢ်ဂၤဝဲၤကျိၤ ဒီးဟီၣ်ခိၣ်ဒီဖျၢၣ်အတၢ်ကရၢကရိ ကနၣ်ဆိပာ်စၢၤပှၤသ့ၣ်တဖၣ်န့ၣ် အတၢ်ဟ့ၣ်ကူၣ်ဟ့ၣ်ဖးဝံၤမး တဲဝဲဒၣ်. တိခိၣ်တထံၣ် ခံထံၣ်တထံၣ်န့ၣ်ဒီး တဲဝဲဒၣ်လၢ เพิ่มหลักประกันสิทธิตามกฎหมายขั้นต่ำ บัญญัติหลักห้ามส่งกลับไปสู่อันตรายให้ชัดเจน တဲဝဲဒၣ်လၢ ကဘၣ်အိၣ်ဒီးတၢ်အုၣ်ကီၤ တၢ်ခွဲးတၢ်ယာ် ဒီးပှၤလၢကဘၣ်တၢ်ဆှၢက့ၤအီၤသ့ၣ်တဖၣ် တဲဝဲဒၣ် ဒ်အမ့ၢ်ပှၤသ့ၣ်တဖၣ်န့ၣ် တၢ်မ့ၢ်က့ၤဆှၢအီၤဘျီန့ၣ် တၢ်ဘၣ်ယိၣ်ဘၣ်ဘီသုတဘၣ်အိၣ်လၢပှၤသ့ၣ်တဖၣ်အံၤအဂီၢ်တဂ့ၤ. အဝဲန့ၣ်လိၤလီၤစ့ၢ်ကီးသးဒီးယိၤအတၢ်သိၣ်တၢ်သီ ပှၤခွဲးယာ်ဂ့ၢ်ဝီအတၢ်သိၣ်တၢ်သီ နီၣ်ဂံၢ် 13 လၢကဘၣ်ဒီသဒၢတၢ်ဖီၣ်မၤဆူးမၤဆါမၤပယွဲပှၤ အဃိသတးဒီးန့ၣ် ဒ်သိးဒီးယတဲမုၢ်ကီၢ်န့ၣ် တဂၤဒီးတဂၤလၢကဘၣ်တၢ်ဆှၢက့ၤအီၤန့ၣ် ပှၤသ့ၣ်တဖၣ်အံၤကဘၣ်တၢ်ကွၢ်ထံအတၢ်အိၣ်သး ဝံၤဘျီန့ၣ် ပှၤသ့ၣ်တဖၣ်န့ၣ်ဒီး ကဘၣ်ဒိးန့ၢ်ဘၣ်တၢ်ခွဲးတၢ်ယာ် လၢတၢ်သိၣ်တၢ်သီလၢပီၢ်ရီ လၢတၢ်ကတိၤကျိာ်ထံတကပၤ ကဘၣ်ဟ့ၣ်ပှၤသ့ၣ်တဖၣ်န့ၣ် တၢ်ခွဲးတၢ်ယာ် ကိးဒံကိးဂၤန့ၣ်လီၤ. အခီပညီန့ၣ်ဒီး ပှၤသ့ၣ်တဖၣ်န့ၣ် တုၤမ့ၢ်လၢကဲယိၤပဒိၣ်ဖီၣ်လံ ခီဖျိလၢမၤတၢ်ကမၣ်အဃိ ကဲ ခီဖျိလၢ ပှၤသ့ၣ်တဖၣ်န့ၣ် မၤတၢ်ကမၣ်အဃိန့ၣ်ဒီး ဒ်သိးဒီးတၢ်ဘျၢသီသံၣ်ဘှဲတဘ့ၣ်ဒုးကဘၣ်တၢ်နီၢ်ကံၣ်အီၤလီၤ. ဘၣ်ဆၣ်နာ်က့ဒီး တဲတချုးလၢနီၢ်ကံၣ်ဒံးဘၣ်န့ၣ်ဒီး ပှၤသ့ၣ်တဖၣ်အံၤကဘၣ်အိၣ်ဒီးတၢ်ခွဲးတၢ်ယာ်လၢကဃုပီၢ်ရီ ကဘၣ်အိၣ်ဒီးပှၤကတိၤကျိာ်ထံတၢ် အခီပညီန့ၣ် ကဘၣ်ဒုးသ့ၣ်ညါအီၤလီၤတံၢ်လီၤဆဲးမး လၢတၢ်ဂ့ၢ်တၢ်ကျိၤမတၤဒုမတၤဒုမတၤဒု ကကန့ၣ်န့ၣ် ဝံၤဘျီန့ၣ် နကဘၣ်ဟ့ၣ်ပှၤသ့ၣ်တဖၣ်အံၤ တၢ်ခွဲးတၢ်ယာ်လၢကဘၣ်အူထီ ကဘၣ်ပတံထီၣ် ကဘၣ်ဃ့ၢ်လီၤပှၤဆဲးအသး လၢစံၣ်ညီၣ်ကွီၢ်အပူၤစ့ၢ်ကီးန့ၣ်လီၤ. သၢထံၣ်တထံၣ်န့ၣ် တဲဝဲဒၣ်လၢ ปรับแก้ถ้อยคำในเอกสารแนบ ตัดข้อความที่วินิจฉัยเจตนาหรือความจริงใจของรัฐต่างประเทศออกมา ออก แล้วแทนที่ด้วยเกณฑ์ที่เป็นกลางเกี่ยวกับกรอบเวลาในการรับตัว တၢ်တခါအံၤန့ၣ် ယ translate ဘၣ်ကိးတစဲးဖိနၤ အဝဲတဲဝဲဒၣ်မၢဘိးဘၣ်က့ၤတၢ်ကတိၤသ့ၣ်တဖၣ်တနီၤလၢလံာ်အပူၤထုးကွံာ် ဒီးမၤပှဲၤက့ၤ တၢ်ကတိၤလၢအဘၣ်သ့ၣ်တဖၣ်လၢအ မ့ၢ်တၢ်ကတိၤလၢသုတဒ့ခံဒီၣ်ဃီၤဒီးပှၤလၢဘၣ်တၢ်ဖီၣ်အီၤသ့ၣ်တဖၣ်အဂီၢ်တဂ့ၤ. အဖျါကကန့ၣ် လွံၢ်ထံၣ်တထံၣ်န့ၣ် အကတၢၢ်တထံၣ်န့ၣ် တဲဝဲဒၣ်လၢ ปฏิรูประบบกฎหมายคนเข้าเมืองในภาพรวม ให้แก้ไขผ่านกระบวนการนิติบัญญัติ เช่น แก้ พ.ร.บ. คนเข้าเมือง 2522 ที่อยู่ในสภา เพื่อให้ทุกหน่วยงานใช้มาตรฐานเดียวกัน แทนการออกกฎหมายลำดับรองเป็นรายเรื่อง အဝဲဃ့ထီၣ်ဝဲဒၣ်ပတီၢ်တုၤလၢတဲဝဲဒၣ် နမ့ၢ်ဘၣ်သး ထုးထီၣ်တၢ်ဘျၢ သီသံၣ်ဘှဲဒ်အံၤန့ၣ် တချုးလၢနထုးထီၣ်ဘၣ်န့ၣ် တဲဝဲဒၣ်လဲၤဘှီဆိပာ်စၢၤ ကီၢ်ကၠီၣ်တဲၣ်န့ၣ်အိၣ်ဒီးအတၢ်ဘျၢဘၣ်ဃးဒီးပှၤခီနုာ်လီၤထံကီၢ်အတၢ်ဘျၢတခါ ကိးဝဲဒၣ်လၢ พ.ร.บ. คนเข้าเมือง တၢ်တခါန့ၣ် ထုးထီၣ်ဝဲဒၣ်လၢအပူၤကွံာ်အနံၣ် 40 ဘျဲၣ်လံ 2522 ခါခါအံၤခီန့ၣ်ဒီး 69 လံဒီး 22, 32, 42, 52, 62, 72, 42, 42, 47, လံာ်တဘ့ၣ်အံၤန့ၣ် အဃိသတးဒီးန့ၣ်ဒီး တဲဝဲဒၣ် နက့ၤဘှီဘၣ်ဆိလၢလံာ်တဘ့ၣ်န့ၣ်ခီဧါ, ဒ်သိးဒီး အကချုးဆၢချုးကတီၢ်မး တဲဝဲဒၣ်စံးကန့ၣ်န့ၣ် တချုးလၢနကသူ နတၢ်ဘျၢ အဝဲဒၣ် သီသံၣ်ဘှဲဃုထံၣ်တခါအံၤဘၣ်န့ၣ် အဝဲန့ၣ်ဒီး ပှၤလၢအဃ့ထီၣ်တၢ်သ့ၣ်တဖၣ်န့ၣ်ဒီး ဃ့ထီၣ်ဝဲဒၣ်ကကန့ၣ် လွံၢ်ထံၣ် ဝံၤဘျီန့ၣ် တဲဝဲဒၣ်လၢ ความกังวลจากผู้เชี่ยวชาญและตัวแทนแรงงาน ပှၤလၢအနၢ်ပၢၢ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ အိၣ်ဒီးတၢ်ဘၣ်ယိၣ်ဘၣ်ဘှီ ဒီးပှၤလၢအဖံးတၢ်မၤတၢ်သ့ၣ်တဖၣ်တနီၤ အိၣ်ဒီးတၢ်ဘၣ်ယိၣ်ဘၣ်ဘှီစ့ၢ်ကီး တိခိၣ်တဂၤန့ၣ် อดิศร เกิดมงคล အဝဲမ့ၢ်ဝဲဒၣ်ယိၤကိးဝဲ เครือข่ายประชากรข้ามชาติ ဘၣ်ဃးဒီးပှၤ ကလုာ်ပှၤနီၣ်ဂံၢ်နီၣ်ဒွးလၢ တၢ်သုးလီၢ်သုးကျဲအနီၣ်ဂံၢ် ပှၤဘၣ်မူဘၣ်ဒါတဂၤ အဝဲတဲဝဲဒၣ်ကကးအံၤ တၢ်သိၣ်တၢ်သီဃုထံၣ်လၢဘၣ်တၢ်ပျဲလၢဘျီၣ်ပူၤလံန့ၣ် အတကွီၣ်လဲၢ်တလၢ ဝံၤဘျီန့ၣ်ဒီး တဲဝဲဒၣ် အတကွီၣ်လဲၢ်တလၢန့ၣ်ဒီး ပၣ်ဃုာ်ပၣ်ဂီၢ်စ့ၢ်ကီးဒီးပှၤ ဒုက္ခသည် လၢအအိၣ်လၢယိၤကီၢ်သ့ၣ်တဖၣ်ခဲလၢာ်လီၤ. နမ့ၢ်ဘၣ်ကွၢ်န့ၣ်တဲဝဲ အဃိသတးဒီးန့ၣ် နမ့ၢ်မၤကကန့ၣ်န့ၣ်ဒုး တဲဝဲဒၣ် ပှၤ ဒုက္ခသည် မ့ၢ်ဂ့ၤ ပှၤအိၣ်တဒူၣ်ပကိးလၢ အူအံကူ အကဲတရူးလၢအဘါကီၤလၤတၢ်ဘါအိၣ်တဒူၣ် ပှၤသ့ၣ်တဖၣ်န့ၣ် ဟဲစံၣ်အိၣ်လၢယိၤကီၢ်ဘျီဒီး ယိၤဖီၣ်တံၢ်ကၤအီၤ အနံၣ်လၢအဆံလံ တနီၤနီၤန့ၣ်ဒီး ပှၤပျၢ်က့ၤလၢတရူးကီၢ်ဒီး မ့ၢ်သံဧါမ့ၢ်မူဧါ တဲတဘၣ်ဘၣ်. တဲဝဲဒၣ်ကပၣ်ဒီးပှၤ ဒုက္ခသည် ပှၤဒဲကဝီၤဖိသ့ၣ်တဖၣ်ကပၣ်စ့ၢ်ကီးဒီးပှၤ အူအံကူ ဝံၤဘျီန့ၣ် ကပၣ်စ့ၢ်ကီးဒီးပှၤ Rohingya တဲဝဲဒၣ်ပှၤသ့ၣ်တဖၣ်အံၤ အတၢ်အိၣ်မူန့ၣ် လီၤဘၣ်ယိၣ်လီၤ. နမ့ၢ်ဖီၣ်က့ၤဆှၢအီၤန့ၣ်မ့ၢ် အကမူဘၣ်ဒံးဧါ. အဃိသတးဒီးန့ၣ်ဒီး တဲဝဲဒၣ်လၢ နကဘၣ် ဆိကမိၣ်ထံပာ်စၢၤတစဲးဖိမး, နတၢ်သိၣ်တၢ်သီသ့ၣ်တဖၣ် နကဘၣ်ဒိဘၣ်ထံးပှၤသ့ၣ်တဖၣ်အံၤလိၤလိၤလီၤ. ဝံၤဘျီန့ၣ်ဒီး တဲဝဲဒၣ်ကဘၣ်ဒိဘၣ်ထံးဃုာ်စ့ၢ်ကီးတၢ်ဖံးတၢ်မၤနၤဧၢ, ဟ့ၣ်တၢ်ဒိတဲဝဲဒၣ် ပှၤမၤတၢ်သ့ၣ်တဖၣ် မ့ၢ်တလိၤလီၤအသးဒီး အဝဲဒၣ်တၢ်ဘျၢဘၣ်, ကနုာ်လီၤဝဲဒၣ်လၢတၢ်ကမၣ်ဃုထံၣ်လၢယိၤ ပာ်ပနီၣ်ဃာ်ဝဲဒၣ်န့ၣ်, အဃိသတးဒီးန့ၣ် တဲပှၤမၤတၢ်ဖိတနီၤန့ၣ်ဒီး ကဘၣ်တၢ်နီၣ်က့ၤအီၤ ဖဲန့ၣ်အခါန့ၣ် အသထ့ဃုပှၤလၢအသီတချုးဘၣ်, တဲဝဲဒၣ်ကကန့ၣ်န့ၣ်, အဃိသတးဒီးန့ၣ်ဒီး ကမ့ၢ်တၢ်ကီတၢ်ခဲတခါစ့ၢ်ကီးလၢပှၤလၢဖံးအီၣ်မၤအီၣ်တၢ်သ့ၣ်တဖၣ်အဂီၢ်, အဃိန့ၣ် တဲဝဲဒၣ် မၤဘၣ်ဂီၢ်မၤလီၤတံၢ်အီၤ မ့ၢ်မုၢ်နီၢ်တစဲးဖိ, အဝဲန့ၣ် อดิศร เกิดมงคล ဝံၤဘျီန့ၣ်ဒီးလၢအကတၢၢ်တဂၤန့ၣ် အဝဲမိၢ်ကၠီၤ, တၢ်တဂၤန့ၣ်ကဲဝဲဒၣ် JACBA အပှၤပၢၤလီၢ်ဆ့ၣ်နီၤ, အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢ ระบุว่า ระเบียบนี้แม้จะช่วยคุ้มครองความมั่นคงของไทย แต่ส่งผลกระทบถึงชีวิตของแรงงานชาวเมียนมา မိၢ်ကၠီၤန့ၣ်ဒုးတဲဝဲဒၣ် ဖုၣ်ဖုၣ်ကိာ်ဖိ ရှဲရှဲကိာ်ဖိ တဲဝဲဒၣ်လၢတၢ်ဘျၢဃုထံၣ်လၢယိၤပဒိၣ်ထုးထီၣ်ဝဲဒၣ် လၢကနီၣ်စံၣ်နီၣ်လဲၤပှၤမၤတၢ်ကမၣ်သ့ၣ်တဖၣ်န့ၣ် အကဲဘျုးလၢယိၤအဂီၢ် ဘၣ်ဆၣ်နာ်က့ၤဒီး ဘၣ်ဒိဘၣ်ထံးလၢပှၤကီၢ်ပယီၤဖိလၢအဟဲမၤတၢ်သ့ၣ်တဖၣ်အဂီၢ် โดยเฉพาะกลุ่มที่มีภูมิหลังทางการเมือง လီၤလီၤဆီဆီဒၣ်တၢ်ပှၤကီၢ်ပယီၤဖိဖဲလဲၣ်လၢဖုလဲၣ်, ပှၤကီၢ်ပယီၤဖိလၢအအိၣ်ဒီးအ history လၢအဘံဘူဒီးထံဂ့ၢ်ကီၢ်ဂ့ၢ်လၢကီၢ်ပယီၤပူၤသ့ၣ်တဖၣ်န့ၣ် ပှၤသ့ၣ်တဖၣ်အံၤ တဲဝဲဒၣ် หากถูกส่งกลับก็เปรียบเสมือนการถูกส่งไปเผชิญความตาย တဲဝဲဒၣ်ပှၤသ့ၣ်တဖၣ်အံၤန့ၣ် မ့ၢ်ဘၣ်တၢ်က့ၤဆှၢအီၤန့ၣ် တလီၤဆီဒီး နက့ၤမၢပှၤတီၢ်သံအီၤဘၣ်. အဝဲန့ၣ်မိၢ်ကၠီၤ JACBA အပှၤပၢၤလီၢ်ဆ့ၣ်နီၤပာ်ဖျါဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး အဝဲအံၤဂ့ၤတမံၤ လၢ ပကဘၣ်ဒိကနၣ်ကိးကပၤန့ၣ် အတၢ်ထံၣ်မး အဃိသတးဒီးန့ၣ်ဒီး အအံၤတဒူၣ်သနာ်က့ဒီး ပာ်ဖျါဝဲဒၣ်ဒီးကနၣ် အတၢ်ဘၣ်တကျိၤက့ၤ လၢယိၤပဒိၣ်ပာ်ဖျါဝဲဒၣ်ဖဲမဟါန့ၣ်ဒီး အတၢ်ဒုးဘၣ်ဒုးဘၣ်တကျိၤက့ၤ တၢ်မ့ၢ်လၢဃီန့ၣ်ဒီး ယဆိကမိၣ်သးလၢ ယိၤကီၢ်တဘ့ၣ်ကဲ democracy အကီၢ်မး ဝံၤဘျီန့ၣ်ဒီး မ့ၢ်ကီၢ်တဘ့ၣ်လၢ ပှၤဟဲဖုးတၢ်မၤတၢ်အကလုာ်အါ လီၤဆီဒၣ်တၢ်ဒ်သိးဒီး မုၢ်ကဘၣ်တၢ်ယၢၤထီၣ်ဝဲဒၣ်ပှၤအူအံကူ ပှၤဒုက္ခသည်ကညီဖိ ဝံၤဘျီန့ၣ်ဒီး ပှၤရိဟင်ဂျာ လၢအဟဲအိၣ်ကဒုလၢယိၤကီၢ်မး နီၢ်ကီၢ်န့ၣ် အိၣ်ဒံးတဘျုးဒူၣ်ဒံး လၢအမံၤအသၣ်တဖျါဘၣ် ဘၣ်ဆၣ်နာ်က့ဒီး ပှၤသ့ၣ်တဖၣ်န့ၣ်မ့ၢ်ပှၤလၢ အိၣ်လၢတၢ်ဘၣ်ယိၣ်အပူၤ ပၣ်ဃုာ်ဒီးပှၤ Vietnam တနီၤ Cambodia လၢအထီဒါလိာ်သးဒီးပဒိၣ်ဟဲစံၣ်အိၣ်ခိၣ်သူၣ်လၢယိၤကီၢ်အိၣ် ပှၤသ့ၣ်တဖၣ်န့ၣ် အနၤနက့ၤကၠီဒ် ဟူစ့ ဟူစ့ဒဲစုဝဲသ့ၣ်ပှၤတဂၤ အဃိသတးဒီးန့ၣ် တကဲထီၣ်ဘၣ် အဝဲန့ၣ်ဒီး ပှၤလၢတၢ်ကရၢကရိတနီၤမး တြီဝဲဒၣ် တဲဝဲဒၣ်လၢ မၤလီၤတံၢ်လီၤဆဲးအီၤမ့ၢ်ဝံၤမး သူအီၤ သူနတၢ်သိၣ်တၢ်သီတခါန့ၣ်တက့ၢ်. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.